ပှၤဘၣ်ဂီၤန့ၢ်ဟါလၢကဒီပုၢ်ဝဲၢ်ကိးဒံကွၢ်နီၤ. တနံၤညါကီယကခးဂၤတၢ်ပဒၢလီၢ်လံၤလၢယခးတခိၣ်န့ၣ် ဘၣ်ဒီး အခါအတၢ်ဝဲၢ်တအဲၣ်က့ၤဒံးဘၣ် ဒုးဆိကမိၣ်ထိၣ်ကအီၣ်အါထီၣ်ယဲနီၤ. ကဲဒၣ်ဝဲဒၣ် ယကလဲၤကွၢ်က့ၤဒံး ယဆိကမိၣ်တထိၣ် အတၢ်ဘူးလၢကယၤထီၣ်န့ၣ် ဘၣ်ဃးကွၢ်ချိၣ်အီၣ်ကျိၤဘ့ၣ်ယတဲဘၣ်ယဝဲနီၤ. ပကလဲၤကွၢ်ဒီးကွၢ်ဒံး အဝဲဒၣ် တၢ်ဟဲဒၣ်ကဒၢလီၤလၢပှၢ်ပူၤလံမး ပှၤဟဲလၢကျဲန့ၣ် အခါဘျီလၢအဝဲဒၣ်ပှၤဟဲဟးလိာ်ကွဲအါဘျီ ဘၣ်အါနၢ်ယဲ ဘၣ်ဝံၤကဟုၣ်ခူလ့ၤကျိလဲၤလဲယလီၤနီၤ. ဝံၤဖျါတဘူၣ်ယဲဘၣ်. ဒ်သိးလၢဘၣ်ဘျီမူဒါဖိမနၤ မ့ၢ်ထံၣ်ဝဲတအဲၣ်ဝဲတဒိၣ်ဘၣ်နီၤ. ကဲဒၣ်ဒ်သိးလၢမၤဘၢမၤလဲၤဝဲယဲ အဃိဒီးဟဲကဒၢလံမး ထီထီၣ်ဝဲကျိလံ. အကဲဒၣ်ဝဲဒၣ် အိၣ်ဒီး ကလဲၤကွၢ်ဝဲကွၢ် တၢ်ပဒၢတခိၣ်န့ၣ် မ့ၢ်လၢန့ၣ်ပာ်ခိၣ်န့ၣ် အခါဃိအတၢ်တမံဘၣ်မး, အခါအတၢ်တမံဘၣ်အဃိန့ၣ် အကဲဒၣ်အိၣ် တၢ်လီၤမ့ၢ်ဝဲန့ၣ် အတၢ်မ့ၢ်ဖုးယဲဒၣ်အဃိန့ၣ်နီၤ. မ့ၢ်တၢ်ခိၣ်ဒီး အဝဲဒၣ် အတၢ်မ့ၢ်ဆိမံလၢမဟါတီၤလံမး တဲဒီး အဝဲဒၣ် လၢမဟါတီၤလံ လၢယဟဲခိးလၢညါတီၤလံ ကလံၤဒီးယါလီၤ ကလံၤ ဟးထီၣ်တဆူၣ်လၢၤဒီး ထီလီၤဆၣ်ချံမၤသးကီယဲဒၣ်တၢ်ခါအံၤ, အကဲဒၣ်မ့ၢ်အိၣ်လၢအမ့ၢ်ကသ့န့ၣ်ဘၣ်ဒီးကိးညါယဲမး, ဝဲ တခွဲးလၢလၢလၢဒီး ကဲပကလဲၤကွၢ်သ့ၣ်ညါဒီပုၢ်ဝဲၢ်သ့ၣ်နီၤ. ဝဲတကိးသ့ၣ်ကွ့ၢ်ကရူၢ်ဟဲတဘ့ၣ်နီၤ န့ၣ်လၢသ့ၣ်ခံန့ၣ်, ကွၢ်ယခးချုးသ့ၣ်ညါန့ၣ်လၢသ့ၣ်ခံ အီၣ်ဒၣ်ဖျါတနီၤမး, ယကခးဝဲဒ်မးကချုးယဲနီၤ. ပှၤ တဘၣ်ယၤန့ၣ် ဘၣ်ပျၢ်မၤစဲလီၤ, ယတၢ်တခိၣ်မး အစံၣ်ဂၤလဲၣ်န့ၣ် ဘၣ်ပျၢ်တကဲဒီး ခးချုးတထံၣ်ဒီး ဒီပုၢ်ဝဲၢ်သ့ၣ်, ဘၣ်ပျၢ်တကဲဒီး ဆူၣ်ဒံကဖီၣ်သုဘၣ်န့ၣ်, မ့ၢ်လိၣ်တၢ်ခိၣ်န့ၣ် ဘၣ်ဘျီန့ၣ်, တၢ်တခါ အမ့ၢ်ဘၣ်ထံးဒၣ် စံၣ်ယၤတၢ် ဒ်သိးအပှ့ၤတဒိၣ်ဝဲဒၣ်ယၤ, ဒ်သိးလၢအပှ့ၤဒိၣ်ဒိၣ်န့ၣ်ကိးညါန့ၣ် ပှၤတကိးသ့ၣ်နီၤ, တခူသၣ်န့ၣ် အတၢ်လီၤရၣ်မး တၢ်လီၢ်ဟဲခိးဝဲအိၣ်ယဲနီၤ, ဟဲခိးဝဲဘၣ်ဆၣ်နာ်က့ဘၣ်ဒီးအတၢ်တအီၣ်ဘၣ် ယဟဲခိးလၢညါ တဘျီခံဘျီညါ, အတၢ်လီၤပျိၤပျူၣ်တအီၣ်ဘၣ်ကွၢ်အံၤ အတၢ်ထီၣ်ဘှဲၣ်ကွၢ်, အဝဲတအီၣ်အံၤ လါခံထီၣ်တဲဘၣ်အံၤ အမ့ၢ်အီၣ်အီၣ်ဖိလၢကၠီၣ်န့ၣ်ကွၢ်, အံၤနကဲလဲၣ်ကွၢ်ဒီးလၢ တခူသၣ်, ပှၤတခူသၣ်လဲၤလဲၤတကိးသ့ၣ်အံၤန့ၣ်, ယတၢ်တအီၣ်နီတမံၤ, နသ့ၣ်ဘၣ်ကွၢ် ဘၣ်ကွၢ်တကွၢ်မး, ယဟဲခိးတၢ်ပဒၢ ခးဘၣ်တထံၣ်ဒီး တဟဲလီၤခိးတကဲလၢၤဘၣ်, ဟဲကွၢ်ဒိးလၢသ့ၣ်သၣ်မး, တၢ်မ့ၢ်အီၣ်ဃီဒီးပကန့ၢ်ဟဲခိးယၤန့ၣ်, ပှၤသ့ၣ်သၣ်အံၤ တခူသၣ်လီၤရၣ်နီၤ တထံၣ်တၢ်ထုနီတမံၤနီၤ, နသ့ၣ်ကလဲၤကွၢ်လၢတပၤ, မ့ၢ်ကမၤလီၤ, ပှၤလီၤဘၣ်ညါလီၤတူလီၤဂီၤတၢ်ဒ်ဝဲ ဟဲခိးဘၣ်ဒီးတၢ်တအီၣ် ဟဲခိးတၢ်သ့ဝဲပှၤသူဝဲန့ၣ်လီၤ. ပှၤ ကွၢ် တခူသၣ်န့ၣ်ကွၢ် လီၤဖျါ, တၢ်မ့ၢ်အဝဲဒၣ်အံၤ အထီၣ်ဘှဲၣ်က့ၤမး, တၢ်တအီၣ်နီတမံၤဘၣ်ကွၢ်, အတၢ်လီၤသီအိၣ်တိၢ်တိၢ်တိၢ်ဒံးနီၤ, အတၢ်လီၤသီအိၣ်ဒံး အအံၤလၢလ့ခီၣ်ထံးအတီၤမး, ပှၤဒ်န့ၣ်အလီၤဟဲခိးဝဲဒၣ်ခိးဝဲလဲၤလိၣ်အံၤနီၤ, ဘၣ်ဒီး အတၢ်တအီၣ်ဘၣ် ယဆိကမိၣ်န့ၣ်ကန့ၢ်လါကပီၤဒိၣ်န့ၣ်ဘၣ်, တဲအံၤလါဟဲခံးဒီးယၤဒုးတဲတဘၣ်ဘၣ် အတံၢ်အမိၢ်န့ၣ်ဘၣ် ဘၣ်ပလီၢ်မးဝဲ မ့ၢ်အီၣ်အီၣ်ဖိအီၣ်လၢကၠီကွၢ်အသၣ်ဘၣ်ညါ, ဒီဒူၣ်လီၤညါကွၢ်, လ့ၣ်သ့ၣ်ကွၢ်တၢ်လဲၤလဲၤ, ထီၣ်ဘှဲၣ်ယၤန့ၣ် တိၢ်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 န့ၣ်, ဆိကမိၣ်လါခံးထီၣ်ဒုးတပူၤဘၣ်မး, တၢ်တခူဖးဒိၣ်တခိၣ်ညါ တၢ်ခူခိၣ် ပှၤတကိးသ့ၣ်တခူန့ၣ် အမ့ၢ်မၤသးယါန့ၣ်, ဘၣ်တဘျီဘျီန့ၣ် အဝဲဒၣ် ဘၣ်ပလီၢ်သးလၢအဝဲဒၣ်ကတဲယၤလဲၣ်, ယုၢ်ခ့ပျီမ့ၢ်ဂ့ၤ ကၠီၣ်အ့မ့ၢ်ဂ့ၤ ဟဲမ့ၢ်ဘူးန့ၣ် ယုၢ်ဟဲအီၣ်တၢ်တဘူၣ်ယဲဘၣ်. အသ့ဝဲပှ့ၤတၢ်လၢယုၢ်ခ့ပျီန့ၣ် အခံပူၤနၢမး, ကၠီၣ်အ့အီၤဒီးအီၣ်ယုၢ်ယဲ, အအိၣ်မ့ၢ်ဘူးဝဲဖဲတၢ်ဖၣ်န့ၣ် ယုၢ်န့ၣ်ဟဲအီၣ်တၢ်တဘူၣ်ဘၣ်, ယုၢ်ပျံၤဝဲမး, လီၤခံမံၤတမံၤဒိကအိနီၤ, ဒိကအိကိးဝဲ မ့ၢ်ဘူးဘူးဘူးဖဲသ့ၣ်ခံဝဲတီၤ ဖဲတၢ်တဖၣ်န့ၣ်, ယုၢ်နၤသ့ၣ်အပျံၤဝဲမး, အဟဲအီၣ်တၢ်တဘူၣ်ဘၣ်. ပှၤအံၤဖိဒီး အသၣ်လီၤအုးထီၣ်အံၤ အသၣ်သီအိၣ်နီၤဒံးလီၤန့ၣ်, လီၤတလၢာ်ဒီး အီၣ်မးအသၣ်န့ၣ် ကအိၣ်ပူၤတိၢ်ပူၤတိၢ်ပူၤတိၢ်ခံန့ၣ်လီၤန့ၣ်, မ့ၢ်အထီၣ်ဘှဲၣ်န့ၣ် တၢ်တထးတီၤန့ၣ် အအုးထီၣ်မးလီၤတကိးသ့ၣ်, တဲမးယၤန့ၣ် ဆိကမိၣ်ဒုး ဘၣ်တဘၣ်န့ၣ် လါခံးထီၣ်ယၤဒုး အဝဲကဘၣ်လုာ်လီၤမး, ဘၣ်ပလီၢ်အဝဲပူၤကွံာ်ယလဲၤလၢညါလၢန့ၣ်ခိၣ်န့ၣ်, အီၣ်အီၣ်တုၤယလဲၤလၢခံဘျီ အဝဲယၤတ့ၢ်ပျီဃာ်န့ၣ်, ကဲပကွၢ်သ့ၣ်ညါဒီး ပှၤအဝဲဒၣ်တကိးသ့ၣ်နီၤ, ဘၣ်ဒီး အလိၣ်က့ၤလၢစုဒုတမ့ၢ်ဘၣ်, ဘၣ်ဒီးလိၣ်က့ၤလၢအဝဲဒၣ် ယကျီၢ်နဖျၢၣ်မး, ဘၣ်ဒီးအဘၣ်ထဲးဒံးဒၣ်ဒ်သိးလၢအပူၤန့ၣ် အစံၣ်ယၤန့ၣ်, ယခးထိၣ်ယခးသၢထံၣ်ညါ ခးဘၣ်နီၣ်ထံၣ်ဘၣ်နီၤ, အပူၤကွံာ်န့ၣ် ယခးဘၣ်ဖျဲးဖျါလီၤနီၤ, ပိာ်ထီၣ်ထံၣ်တဘ့ၣ်ထံၣ်ဘ့ၣ် ယခးအါတက့ၢ်လၢဘၣ်နီၤ, အအံၤဘၣ်ဒီးကစံၣ်, ယခးဒီးကွၢ်သ့ၣ်ကပၤမူကီၢ်န့ၣ် အစံၣ်ဖးဒိၣ်ညါ, ယဘၣ်က့ၤမၤဘၣ်လၢဟံၣ်မးနီၤ, ဘၣ်က့ၤအဲၣ်ဒိးနမဲမၤဘၣ် ဘၣ်ဆီလီၤမဲဂၢၢ်, မ့ၢ်လၢလဲၤစၢၣ်မ့ၢ်အိၣ်န့ၣ် ပထီလီၤပြူၤပ အဝဲအချ့ယဲမး, မ့ၢ်လၢပကဘၣ်ဝံၤဘၣ်ထီၣ်ယၤဂီၢ်မးဒၣ်, အဝဲဒၣ်ကတဲလၢအနီၢ်ဒိၣ်ယဲ, ဒ်သိးလၢ ဘၣ်ဆီလီၤအလီၢ်မဲဂၢၢ်မးန့ၣ်, အတဂၢၢ်ဝဲအစံၣ်ယဲနီၤ, ဒ်သိးလၢခးအကီၢ်န့ၣ် ယဂၢၢ်တ့လၢမး ယပာ်လီၤစုလီၤဂၢၢ်တ့လီၤ ယခးဒီး အဝဲဒၣ်သ့ၣ်ကပၤ ဝါလီၤနီတပဲၣ်န့ၣ် အဝဲစံၣ်လၢဖီခိၣ်ဖးဒိၣ်ညါ, ယဘၣ်က့ၤမၤဘၣ်ထီၣ်က့ၤမး, တဂီၤညါစိလံနီၤ န့ၢ်အီၣ်နီတမံၤဘၣ်, ဘၣ်ဆၣ်ဒီးနာ်က့ၤတလိၣ်နီၤ, ပဃုဒၣ်န့ၣ်ကအိၣ် အကဘၣ်ထီဘိဒီးအိၣ်တသ့ဘၣ်နီၤ, အလိၣ်လိၣ်လၢယကျိအံၤ တၢ်ယခးပူၤယဟဲခးဖဲ ယခးထံၣ်ဘ့ၣ်ထံၣ်ဘ့ၣ်မးမးဒီး အအံၤပိာ်ထီၣ်ထံၣ် တသီတသဲနီတမံၤ တဒွးအခိၣ်ဃဲနီတမံၤ, အခိၣ်တိထံၣ်ဒီး ဘၣ်လဲၤဘၣ်တပျၢ်ဒီး အဆူၣ်ဒ်ဒီးတစဲးတဘ့ၣ်, ဆူၣ်လဲၤကဖှိၣ်မးသုဘၣ်န့ၣ်, ယဝဲဒၣ်ခး ခးတထံၣ်တဘၣ် ခးထံၣ်ဘၣ်ဘၣ်ဒီး အကၠိခိၣ်က့ၤဘၣ်ဒီး လိၣ်လၢကျိလီၤ. ဒီးနသ့ၣ်ဒီပုၢ်ဝဲၢ်နီၤ, တတဲအါတဲဂီၤဒီး လဲၣ်ကွၢ်ယတၢ်မူကိးဒံကိးဂၤနီၤ, စံးဘျုးသုလၢကၠီဝါနီၤ, အဝဲဒၣ်ဒီး မ့ၢ်ထံၣ်လၢယ video အိၣ်မနုၤဖိမတၤဒီး အဝဲဒၣ်သးပ့ၤနီၣ် like share subscribe ယၤစ့ၢ်ကီးတဂ့ၤနီၤ, လၢတနံၤအံၤကတဲဘၣ်က့ၤတကိး အိၣ်ဆူၣ်အိၣ်ချ့ကိးဒံကိးဂၤ ယွၤဆိၣ်ဂ့ၤ bye bye.